ဂီၤလၢကိးဂၤဒဲး တနံၤညါအံၤ လါအီးကထိဘၢၣ် 30 သီ 2020, တၢ်ကစီၣ်လၢ ပကညီတဝၢ Regina Canada န့ၣ်လီၤ. ဒီးတၢ်ကစီၣ်လၢတနံၤညါအံၤန့ၣ် ဘၣ်ဃးဝဲဒၣ်ဒီး ဖဲလၢ 2018 bus accident ဝဲဒၣ်လၢ တခါန့ၣ် အဝဲ အ case တခါန့ၣ် ဘၣ်တၢ်တဲကဒါက့ၤ ခဲသၢတဘျီတၢ်လီၢ်န့ၣ် ဒၣ်လၢ Humboldt Bronco bus crash အဝဲတၢ်ကစီၣ်ခိၣ်တီန့ၣ် တဲဝဲဒ်န့ၣ် အဝဲ အတၢ်ကစီၣ်တခါန့ၣ် လီၤစ့ဝံၤစါဒိၣ်မး, ဘၣ်မနုၤဃိလဲၣ် အဝဲ ပှၤတဂၤဟီန့ၣ် ကဲပှၤ India ဖိ, ဒီးအဝဲ ဟဲနုာ်လီၤလၢကီၢ် Canada ပူၤန့ၣ်ဝဲ Jenny ဒီးကဲထီၣ် truck driver ဒီးဖဲလၢ 2018 အပူၤန့ၣ် အဝဲ bus အဝဲ accident ဝဲဒၣ်ဒီး truck accident ဝဲဒၣ်ဒီး bus တခိၣ်, bus တခိၣ်န့ၣ် တီဝဲဒၣ်ဒီးပှၤ ဖျ့ hockey ဖိ အဝဲ 16 ဂၤဒီးသံဝဲခဲလၢာ်ခဲဆ့, ဒီးအဝဲ ဘၣ်တၢ်ဖၢနုာ်အီၤလၢဃိာ်ပူၤ 8 နံၣ်, ဒီးလၢလီၢ်ခံန့ၣ် အဝဲ တၢ်ကစီၣ်က့ၤဖျါထီၣ်စ့ၢ်ကီးလၢ ကဘၣ်တၢ်မီက့ၤအလါထံအကီၢ်န့ၣ်လီၤ. ဒီး ဖဲန့ၣ်ဒီးအဝဲအ lawyer န့ၣ် တဲဝဲဒၣ်လၢခီပညီ အဝဲတၢ် accident တခါန့ၣ် မ့ၢ်တၢ် accident လၢအလီၤပျံၤလီၤဖုးတခါလီၤ. ဘၣ်ဆၣ်ဒီး accident တခါန့ၣ် မ့ၢ်တၢ် accident တခါလၢအကဲထီၣ်သးဒီးပှၤသံ ပှၤကိးဂၤဒဲးကဲထီၣ်သးသ့, အဃိသတးန့ၣ် အဝဲတဲဒၣ်လၢ အဝဲ အနီၢ်ကီၢ်ဟီဒီး တကြၢးလၢတၢ်မီက့ၤအလါထံအကီၢ်စ့ၢ်ကီးဘၣ်မး, ဘျီဒီး မ့မ့ၢ်လၢ Canada တၢ်သိၣ်တၢ်သီန့ၣ် အဝဲဒၣ် တဲဒၣ်လၢ immigration လၢ မ့ၢ်မၤကမၣ်တၢ် မ့ၢ်ဘၣ်လီၤလၢဃိာ်ပူၤ အန့ၣ် 6 လါ, ဒီးတုၤလၢအနံၣ် 10 န့ၣ် ကဘၣ်တၢ်မီက့ၤအလါထံကီၢ် အဝဲန့ၣ်တၢ်သိၣ်တၢ်သီအိၣ်ဘၣ်စၢၤ, ဒီး ဖဲန့ၣ်န့ၣ် အဝဲ အ lawyer ဟီဒီးကတဲသကိးတၢ်ဒီး အဝဲ immigration official ဟီဒီးတဲလၢခီပညီန့ၣ် လီၤဂာ်ဘၣ်ယၤလၢတၢ်ကဘၣ်မီက့ၤအီၤလီၤ ဘၣ်မနုၤဃိလဲၣ် အဝဲ Canada ဟီဒီးတၢ်သိၣ်တၢ်သီအိၣ်လၢ အဝဲတၢ်ကဘၣ်မီက့ၤအီၤ ပှၤတဂၤလၢမ့ၢ်မၤကမၣ်တၢ် လၢအဒိၣ်အမုၢ် ဒီးအဝဲ ကဘၣ်တၢ်မီက့ၤအီၤ ဘၣ်ဆၣ်ဒီး အဝဲတဲစ့ၢ်ကီးဝဲဒၣ်လၢ ပှၤလၢတၢ်မီက့ၤအီၤသ့တသ့ဟီန့ၣ် အကဲဒ်သိးလၢ permanent အဝဲပှၤ permanent resident တဂၤန့ၣ် အဝဲဟဲလၢအနီၢ်ဆံးဆံးဖိအခါန့ၣ် တၢ်တကြၢးမီက့ၤအီၤဘၣ်. ခံခါတခါန့ၣ် ဖဲလၢအဝဲ အအိၣ်ဒီးအဖိလၢကီၢ် Canada ပူၤနာ်က့န့ၣ် တၢ်တဘၣ်မီက့ၤအီၤဘၣ်. ဒီးအဂၤတခါန့ၣ် အဝဲ တၢ်ကမၣ်လၢအမၤဝဲတခါအံၤန့ၣ် လီၤဂာ်လၢအတမၤလၢၤဝဲခါဆူမဲာ်ညါခီဘၣ်. အဒိတၢ်ဒ်န့ၣ်သ့ၣ်တဖၣ်မ့ၢ်အိၣ်န့ၣ် တကြၢးလၢတၢ်မီက့ၤအီၤစ့ၢ်ကီးဘၣ်. ဘၣ်ဆၣ်နာ်က့ဟီဒီး အဝဲ immigration officer ဟီဒီးတဲဝဲ အဝဲဟံးမူဒါတန့ၢ်စ့ၢ်ကီးတုၤလီၤတီၤလီၤဘၣ်. ဒီးအဝဲတဲစ့ၢ်ကီးလၢ အဝဲ အစက့ အဖံးဘ့ၣ်ဟီန့ၣ် ကဲလၢဖျါသူတစဲးဖိ ဘၣ်ဃိ တၢ်လၢ racism န့ၣ် အဝဲဒၣ် လၢအပူၤကွံာ်န့ၣ်အိၣ်, လၢတၢ်လီၢ်ဂၤန့ၣ်အိၣ်, လၢ Canada ပူၤန့ၣ်အိၣ်, Canada ပူၤန့ၣ်လၢအပူၤကွံာ်အိၣ်, လၢညါန့ၣ်အိၣ်အါခဲတဘျီန့ၣ် တဲလၢတအိၣ်လၢၤဘၣ်န့ၣ် ခဲန့ၣ်အိၣ်ဒံး, အဒိခီဖျိလၢအစက့ခါလၢအဃိသတးန့ၣ် ဘၣ်သ့ၣ်တၢ်ကမီက့ၤအီၤသ့ဘၣ် အဝဲထိၣ်သတြီၤဝဲစ့ၢ်ကီးဒီး အ Saskatchewan အ Premier Scott Moe ခဲအံၤလၢအကဲထီၣ်ဝဲဒၣ် ပ Premier Saskatchewan ကီၢ်ရ့ၣ်ခိၣ်ခဲတဂၤန့ၣ် အ Scott Moe တဂၤန့ၣ် အဝဲဖဲလၢ 1997 န့ၣ် အဝဲ stop စဲတတီၤ အဝဲတ stop ဘၣ်အဃိသတးဒီး အဝဲ မၤသံဘၣ်ဝဲဒၣ် ပှၤအပိာ်မုၣ်မိၢ်တဂၤလၢ သးအိၣ်ဝဲဒၣ် 39 နံၣ်, ဒီး မိၢ်တဂၤန့ၣ်သံဖဲန့ၣ်တဘျီဃီလီၤ. ဒီးဖဲန့ၣ်န့ၣ် Scott Moe န့ၣ် အဝဲပှၤဟ့ၣ်ဒၣ် ticket လၢအဝဲမီကါ တ pay attention ဘၣ်အဃိသတးဒီး အဝဲမၤသံဘၣ်ပှၤကညီဒီး အိၣ်ဒၣ်ပှၤဟ့ၣ်အ ticket လီၤမး ဘၣ်လၢကကွၢ်ဆၢၣ်မဲာ်ဒီး ဃိာ်ပူၤတၢ်ကမၣ်အဒိၣ်အထီန့ၣ်တအိၣ်ဘၣ်. အဃိသတးန့ၣ် အဝဲထိၣ်သတြီၤက့ၤဝဲဒၣ်တၢ်ဂ့ၢ်တခါန့ၣ် လၢတၢ်ကြၢးမီက့ၤအတမီက့ၤ နာ်က့န့ၣ် တၢ်မ့ၢ်ကမီက့ၤဒၣ်လဲာ်န့ၣ် အကဘၣ်လီၤဒၣ်လၢဃိာ်ပူၤ အဝဲတုၤဝံၤဘၣ် အဝဲကဘၣ်တၢ်မၤက့ၤအီၤန့ၣ်လီၤ. အဝဲအံၤမ့ၢ်ဝဲဒၣ် Saskatoon Global News အတၢ်ပာ်ဖျါထီၣ်ဝဲဒၣ် ယတဲကျိာ်ခံကဒါက့ၤက့ၤန့ၣ်လီၤ. တၢ်ဘျုးတၢ်ဖှိၣ်လၢသုကနၣ်ဘၣ်တၢ်ကစီၣ် လၢတဂီၤညါန့ၣ်လီၤ. တၢ်ဘျုး bye bye.